ဖဲန့ၣ်ယပျးတၢ်အီၣ်လီၤဆီတခါမး, အဝဲဒုး စံးစ့ဖိလီၤ, တၢ်ဆိၣ်ဂ့ၤမးဝဲ, ထံၣ်ဝဲ, တၢ်ဆိၣ်ဂ့ၤလီၤ, ဖးပှၢ်လံကွၢ် ခီမ့ၢ်စုတဖုလံဝဲကွၢ်, အဝဲပၢၢ်ထီၣ်ဂီၤမးဝဲ ပှၤကၢခိၣ်မးဝဲ, ပှၤကၢခိၣ်ကံကံလီၤဝဲ, ဒိးပျးဝဲမဲာ်သၣ်တစဲးဖိဒီး ယလဲၤလၢလီၤဝဲ, ယမိၢ်ဒီးယဖးန့ၢ်လီၤ, အဝဲဒုးလီၤလံနီၤ ညၣ်တိၢ်ဝဲ ညၣ်ညၣ် ညၣ်ဖိတိၢ်, ညၣ်ဖိတိၢ် ညၣ်ဖိထံအခီကွၢ်လၢတၢ်, မ့ၢ်မၤယလီၤထံဧါ အိၣ်ဒီးထံဧါ, ဆံယံာ်ဘျါ, ပှၤဖီဖံပှၤပယီၤကလၢဆံယံာ်ဘျါ, ကွၢ်မ့ၢ်ဟးဖျါလၢ ဖိကွၢ်ခါ, နကွၢ်လံနဟီတဘ့ၣ်အဖျါဒိၣ်ဒိၣ်ယဲၢ် အဝါဒိၣ် အဆူၣ်အိၣ်ချ့သမူသကိးမုၢ်ဘၣ်ဖါတံၢ်ကိးဂၤဒဲးမး ခဲန့ၣ်ဒုး တလိာ်သးဘၣ်ဖးယံာ်လံမး တၢ်ဒိးပၠးနီၤ တၢ်ဂီၤမူဘၣ်ဖးယံာ်လံ နကွၢ်, နီၢ်ဆူၣ်မတၤဆူၣ်ထီၣ်လၢာ်လံ, ကွၢ်ယဲ, ခဲန့ၣ်ယပျးတၢ်အီၣ်လီၤဆီတခါမး, အဝဲဒုး စံးစ့ဖိလီၤ, တၢ်ဆိၣ်ဂ့ၤမးဝဲ, ထံၣ်ဝဲ, တၢ်ဆိၣ်ဂ့ၤလီၤ, ဖးပှၢ်လံကွၢ် ခီမ့ၢ်စုတဖုလံဝဲကွၢ်, ခီမ့ၢ်စုဖးထီလံဝဲ, တၢ်ဆိၣ်ဂ့ၤမး အမံၤယိန့ၣ်လၢအမံၤလီၤဝဲ အဃိသတးန့ၣ် ယကဒိးပၠးသမူသကိးမုၢ်ဖါတံၢ်လၢအဟဲကွၢ်တၢ်ဂီၤမူဘၣ် အဝဲဒုး ကဒိးပၠးနၤလီၤဆီတစဲးအကဲဝဲဒၣ် မ့ၢ်ဘၣ်တဲဟီဒုး ပှၤတမှံဟဲအိၣ်ကိးဘၣ်မး, လၢသီတဖှဲးဒီးမး ပှၤတမှံသီတဖှဲးဒီး မဟါတဖှဲးဒီးဟဲလၢ ပကတဲယလဲၣ် ဟဲလၢ ကလီၤဝါမး, မ့ၢ်တဲလိၤလၢဟဲလၢကလီၤဝါမး, ခဲန့ၣ်ဟီဒုးဟဲက့ၤလၢ ပှၤကညီလီၤ. အကဲယသကိး, ယသကိးလီၤဒုးဒီး မ့ၢ်ဘၣ်တဲ ဘူးလၢယပၢ်သ့ၣ်ညါဘၣ်, ဘူးလၢယပၢ်ထံးတဘၣ် ဒီးစုဒီးမံၤယဲန့ၣ်, အဝဲဒုး ကမၤသးယဲလဲၣ်သ့ၣ်ညါဘၣ်မး, အဝဲဒုးဘၣ်ဃ့ၢ်တကဲးန့ၣ် တၢ်နကွၢ်လၢခီမ့ၢ်စံၣ်မး တဖုၣ်ဂီၤန့ၣ်, အဝဲဆၢမံၤနီၢ်ကီၢ်လီၤမး, အဃိသတးန့ၣ် နကအိၣ်ခိးကွၢ်စးဘၣ် ကမၤသးယဲလဲၣ်သ့ၣ်ညါဘၣ်, ဖီဒီးဆၢမံၤညါန့ၣ် ယပၢ်လဲၤရံကိးဝဲမးဒီး ပဲလိမး, အခးဝဲလၢအမိၢ်တဘ့ၣ်အတၢ်ဘၣ်တကဲးဘၣ်, မ့ၢ်လၢဖးဘ့ၣ်ဒီးဘၣ်တပျံၤမး, ဒ်လဲၣ်ဒ်လဲၣ်ဒီးဒိးပၠးနၤလၢဂီၤမး, အကဲဝဲဒၣ်ဒုး ဖဲပမၤပဒိၣ်ဒီးဆၢကတီၢ်ဒီး ပထဲဆူၣ်ပဃိဆၢကတီၢ်ဒီး ယတဒိးပၠးနၤဘၣ်, ဘၣ်မနုၤဃိလဲၣ် ကဲဝဲဒၣ် ယတနၢ်ပၢၢ်ခဲလၢာ်မး, YouTube အတၢ်သိၣ်တၢ်သီဒ်လဲၣ်ဒ်လဲၣ် ယတနၢ်ပၢၢ်ခဲလၢာ်ဘၣ်, မ့ၢ်တဲပၠးနၤလိၤလိၤန့ၣ်, အဃိသတးန့ၣ်ဒီး ယကဒိးပၠးနၤလၢဖီအီၣ်လီၤမး, ခဲန့ၣ်ဟီဒုး မုၢ်နၤခီမး, မုၢ်နၤခီပှဲၤနၣ်ရံၣ်လဲၣ်, 8 နၣ်ရံၣ် 36 မံးနံး, အဝဲ 8 နၣ်ရံၣ် 36 မံးနံး တၢ်ခံးလံ, အဃိသတးန့ၣ် ဒိးပၠးနၤလၢဂီၤမး, ပကစံၣ်ဘၣ်ဒီးအံသၣ်လီၤဒုးဒီး ပကဖီလၢ မုၢ်ဝါထီၣ်ယဲန့ၣ်မး, ဖီလီၤဒုး ဒိးပၠးနၤတၢ်ဂီၤမူတကုာ်ဖိယဲန့ၣ်မး, ထံၣ်လိာ်သးဒီး ယတဲပၠးနၤအသိးန့ၣ် YouTube တၢ်သိၣ်တၢ်သီ အဒ်လဲၣ်ဒ်လဲၣ်အဃိန့ၣ် ယတနၢ်ပၢၢ်ဘၣ်မး, ဒိးပၠးနၤ direct လၢဖီအီၣ်လီၤ, မီနံမီနံ ခဲန့ၣ်ဒုး ယပၢၢ်လံမး, ပၢၢ်လၢ 8 နၣ်ရံၣ်န့ၣ် ညီဝဲလဲၣ်, ခဲန့ၣ်ဟီဒုး ယကလဲၤဒိးပၠးနၤလၢ အဖီတၢ်မး, ပၢၢ်ထီၣ်ဂီၤလၢဝဲသးန့ၣ် အဖီတၢ်လၢန့ၣ် ယကလဲၤပၠးနၤတက့ၢ် ဝဲဆံးကဲး ယိယိဖိလီၤဖီဝဲယဲ, တၢ်ခါဖးခဲဒၣ်တခါ, အမၤခံခါမး အဘျါခါကဲဝဲအပၢ်ဒုး, အအီၣ်မူးတၢ်တပီပ့ၢ်ဘၣ်, ဆံးကဲးနီၤ ဝဲဆံးကဲးလၢယဒိးပၠးနၤဖဲမုၢ်နၤခီန့ၣ်, အဝဲပၢၢ်ထီၣ်ဂီၤမးဘၣ်ဝဲ ပှၤကၢခိၣ်မးဝဲ, ပှၤကၢခိၣ်ကံကံလီၤဝဲ ဒိးပၠးဝဲမဲာ်သၣ်တစဲးဖိဒီး, ဒိၣ်တၢ်ဂ့ၤယိကဲန့ၣ်လီၤ တၢ်ဃုလၢဖိသၣ်ခွါ, တၢ်က့ၤဖိသၣ်ခွါတကျ့ၢ်လၢၤဘၣ်နီၤ ဒိၣ်တၢ်ဂ့ၤလၢၤ, အလါ, လဲၤလဲၤလၢနီၢ်ပှၢ်ကၠိလီၤ, ဒီးလဲၤကပာ်ကဘျုးဂၤလံနီၤ နာ်က့ လၢကၠိလၢပတီၢ်ထီၣ်တအံၤ, အဝဲခုခွးန့ၣ်, ယမိၢ်ဒ်ယဲၢ်လဲၤလၢလီၤဝဲ, ယမိၢ်ဒ်ယဲၢ်ဖးန့ၣ်လီၤ. တကၠိဖိဒ်ကဒိးပၠးက့ၤနၤလၢအီၣ်မးဝဲ, ဒိးပၠးနၤလၢအီၣ်, ပမုၢ်ဝဲတ့ၢ်, မနုၤယမံနီၤကးအီၤမနုၤ, ယကလိာ်ကွဲဒီးနၤဒ်လဲၣ်, ဆဲးပိၢ်လိၣ်ဝဲ ယကလိာ်ကွဲဒီးဆဲးပိၢ်လိၣ်လီၤဝဲ, ယမံနီၤကးတကဲး, ထံဆီၣ်မး, အဃိသတးန့ၣ် ပနီၤကးဒိးပၠးနၤလံကဲလီၤအံၤ, ဖီဝဲဖးန့ၣ်လီၤအံၤ, အဖီထီၣ်ထံဆီၣ်လီၤဝဲ, ဒီးစုဒီးမံၤလီၤမးမ့ၢ်တဲန့ၣ်, မ့ၢ်ယဲၢ် မ့ၢ်ယဲၢ်, အမိၢ်, မ့ၢ်တဲန့ၣ် အဘူးလၢယပၢ်ဘၣ်မး, ဘူးလၢယပၢ်ထံးဘၣ်, အဘူးယဲလဲၣ်ဒ်ယကျဲယဲၢ် အဘူးဒုးဘူးလီၤတံၢ်လံ, မ့ၢ်ဘူးယဲလဲၣ်ကွဲးသ့ၣ်ညါ, စုမံၤအါယဲၢ်ယဲၢ် 135 တခွါလီၤ ဒ်မံၤလၢကီၢ်ဘၣ်, ဒီး တၢ်ဒွးဒွးတၢ်န့ၣ် ကလဲၤဒီးဘူးကဒါဟဲလၢကၠီၤမိၤၡ့အီၤမး, လၢကၠီၤနိအါဟီ, တၢ်န့ၣ်ဒီးဘူးဒီးကၠီၤမိၤၡ့အ family ကၠီၤနိအါဟီ, အဝဲဒ်လီၤလံနီၤ ညၣ်တိၢ်ဝဲ ညၣ်ညၣ် ညၣ်ဖိတိၢ်, ညၣ်ဖိတိၢ် ညၣ်ဖိထံအခိးကွၢ်လၢတၢ်, နမၤယလီၤထံဧါ အိၣ်ဒီးထံဧါ, အဝဲယမိၢ်ဒုးဖီဖးန့ၣ်လီၤ ယမ့ၢ်ယမိၢ်ဒုး, ညီဝဲလဲၣ်နကွၢ်, မ့ၢ်မိၣ်သးအီၣ်ယမိၢ်ကဃံဒီး ဟဲဃီၤအိၣ်ကိးယၤနီၤဝဲ, သယီလီၤကလၢလီၢ်ခံ လီၤ, မၤ တၢ်လၢသယီန့ၣ်န့ၣ် မၤလီၢ်ခံန့ၣ် ဘၣ်လံၤသိမိၢ်နၤန့ၣ်န့ၣ်, သယီအါအီၣ်ကိၢ်ထီၣ်လၢာ်ဝဲ, လၢတၢ်အိၣ်ဆူၣ်အိၣ်ချ့, တၢ်ဂိၢ်ယဘၣ်သယီန့ၣ်အါယဲ, ကဲသယီမၤတဘီ, ဃဲဘၣ် မိၢ်, ဆါခီဆါယဲနီၢ်ကီၢ် ဘၣ်မၤဆိကမိၣ်, မၤတကဲလၢသရၣ်ဧၢ ကွၢ်ကွၢ်ညါဆိကမိၣ်န့ၣ်, ယဘၣ်ယိၣ်လၢနဂီၢ်မး ယဘၣ်ယိၣ်လၢနဂီၢ်, ယလဲၤတူၢ်ကျဲၤတူၢ်ကျဲၤယဲလီၤ, ယမိၢ်စတဲန့ၣ်ကွၢ်ကူဒီးဘီဘံတနံၣ်ဖဲန့ၣ်စိၣ်ဝဲ, နီၤ, ကဲလံကါန့ၣ်, မၤစၢၤမၤစၢၤ, အဝဲဒၣ်, အိၣ်လီၢ်ခွဲးယဲလီၤမး, မၤတထံဝဲလဲၣ်မး, မၤထံဝဲမၤဒဲးရ့းအီၣ်, မၤဒဲးရ့းအီၣ်, ပလီၤထံကဲလီၤဒီးအ့စ့လီၤနီၤ, အလၢပှဲၤလၢပှဲၤ, တၢ်အီၣ်ဒုးလၢဟီဒုးအိၣ်ကတဲာ်ကတီၤသးလံတခါခံခါလဲၣ်, ယဟးတၢ်ဒိးကၠီ, ယဟးဒုးန့ၣ်, ထံကဲလၢခါဒုးန့ၣ် မူၤသၣ်တပၣ်မး, အကဲဝဲအပၢ်ဒုးအီၣ်မူၤသၣ်ဘၣ်, အီၣ်မူၤသၣ်ကအီၣ်ယဲဒီးတၢ်မၤစၢ်ဝဲ, အဟုဖၢတမုာ်ဘၣ်မး, မၤလီၤဆီနီတကဲးဖိ ခဲနံၣ်ဟီယကလဲၤဒိပၠးနၤလၢအပၢ်ကျီလၢ်မး, အပၢ်ဒီးအမိၢ်ကျီလၢ်, လဲၤဒိပၠးနၤလၢကဲးမး, အလဲၤကျီန့ၣ်ဒုးယီၤဘူးလီၤ, ခဲနံၣ်ပကအီၣ်ကဒါမံၤအဃိသတး ယကလဲၤကိးလိာ်မး, မ့ၢ်စ့ၢ်ကီးန့ၣ်မံအူလဲၤအူလဲၤလီၤ, ထံၣ်လိာ်သးဒီး, လၢယကလဲၤဒိပၠးနၤ ခုမး တၢ်ဒိးတဲတီခံဂၤန့ၣ်ကွၢ်, လၢန့ၣ်, ဒီးမၤကျိတဖျၢၣ်, အ့ၣ်လၢန့ၣ်ဘျုးဝံၤဒီး, ဝံၤဝဲ, ထံဆးမး ဂီၤမးဝဲ, ခဲတဘီလံဘၣ်, ကဟီလၢဂၤနကွၢ်မၤသးယဲလီၤ, အဒ်သိးလၢနအိၣ်ယၤ, အလၢ်မၤသးလၢအလၢ်ဘူးအတီၢ် သ့ၣ်နီၣ်ဘၣ်က့ၤလၢညါကနၤဒဲး, ညါကလၢာ်ဝဲလဲၣ်, သ့ၣ်နီၣ်ဘၣ်လၢကဟံၣ်ကဲဃီနီၤ, ယတဘၣ်စံးပျီဒံးမး, အကဲလၢညါကဟီဒုးမ့ၢ်ယကျီအကဲပှၤကျီဝဲလၢအဂၤမး, အမ့ၢ်ယကျီဒုးပျီစ့ၢ်, ကျီနဟါလၢအကျါ ဘၣ်ဆူးတန့ၢ်ဘၣ်, န့ၢ်လံတဝံၤခံဝံၤသၢဝံၤလွံၢ်ဝံၤလံ, အနံၤလီၤနီၤ, လၢဟဲဒိပၠးနၤလၢ အစးလဲၤခွါကျီဝဲလံန့ၣ်, အစးလဲၤခွါကျီဝဲဒုးဖးန့ၣ်လီၤ. ဟါ, အစံးယၤဘၣ်ဒီးနၤ, နကျီသ့ၣ်ဧါ, နကျီပၠးဆါဝဲ ယကွၢ်သ့ၣ် နကျီပၠးဆါဒိ အဃ့ထီၣ်ကျီလၢအသံသိဒီး, ကျီစါလၢသံသိန့ၣ်, ကျီလၢဃဲၤပှၤထီၣ်ဘၣ်မ့ၢ်ကျီညီနုၢ်ယဲ, ယဲသိးယကျီပၠးနၤမဟါမး ဖျဲးဖျဲးဖျဲးန့ၣ် တနၤ, ဒီးလၢန့ၣ်ဃဲၤဂၤတအိၣ်ဧါ, ဃဲၤဂၤတအိၣ်လၢန့ၣ်, နကျီယံာ်ယံာ်လီၤ နက့ၤကျီလၢဃဲၤ, ယဃဲၤဖုၣ်ဃာ်န့ၣ် မၤတသ့လၢၤဘၣ်. ယကျီလၢဘူၣ်ယၤ, ဝဲပဝၢ်ကၠိပခွဲပျီက့ၤခီၣ်ထံး, ကိညါဝဲ, ကီၢ်ဖဲတဃၢၤဒီး တိၢ်တၢ်န့ၢ်လီၤဝဲ, လံခိၣ်ဒီးကဲပၢၢ်ညါတခိၣ်, ပဖးဒိၣ်, အလၢ်လီၤပၠး ဒ့လီၤပၠး သိ အဝဲဒုးဒိကနၤကျီလၢလၢ်မး, တဲဝဲလံ. ပှၤကျီဝဲယဲလီၤ ပှၤကညီမျိုးကဲသိး အလုၢ်အီၣ်နီၢ်ခိသးသမူကဲသိးလၢ ကဘၣ်အိၣ်မူ ဘၣ်ဂ့ၤအဂီၢ်နီၤဝဲ, ဘၣ်ဝဲ, တနၤ ယတ့မၤဟါကီးမး ယကျီမၤဟါကီးဝဲ ဆဲးပသံယစုနကွၢ် ဒီပြၢးနဝဲယဲ, တ့ပသံယထးခိၣ်ဘ့ၣ်ဖဲယဲ, အကဲသိးအဝဲအံၤမီဖဲဖဲအံၤပၠးနၤအံၤ, အဆူၣ်မဲာ်အါခါမး ယကျီလၢဝံၡ်လီၤဒီး ဟဲက့ၤယါဝဲ ယဒီသဒၢသးယဲဒီး အီကဲကဲဟီ, ကဲကဲယဲ, တ့ယၤဖဲတၢ်လိၣ်အံၤ တဘိခံဘိ, ဘျီတ့ယစုဒ့ဖဲ ယသးနါပှၢ်ဖဲန့ၣ် ယဟုဖၢဖဲန့ၣ် အသိ, အယါနၤဘိဘိယါဂီၤညါ အတဟးထီၣ်ဧါ, လဲၣ်, အတဝံၤနီတဘျီလၢ် ပှၤနံၣ်လၢ အိၣ်လၢ နံၣ်လၢဆံလံ, မ့ၢ်ဂဲၤလိ မ့ၢ်ဖီၣ်ဒၣ် မ့ၢ်ဘၣ်ထံးဘၣ်တီန့ၣ် ဆါပူၤလီၤ, ဘီယဲဒၣ်ဟဲဒၣ်အိၣ်ခီပညီဆှိးလီၤသးဖးယီၤဝဲ မ့ၢ်ဘျါဘၢလီၤယဲဒီး ယတ့ပသ့ထးခိၣ်ဘ့ၣ်ဒီး ထးခိၣ်ဘ့ၣ်ကိၢ်လူၤန့ၢ်, အံၤမၤဟါကဒါအံၤ ယကဟီၣ်မူသူဟီဒီး, နကွၢ်မးတၢ်အဆူၣ်မဲာ်ဒီဒိၣ်ဝဲဝဲ, ခံခူၣ်ပာ်, အဝဲဝံၤန့ၣ်လၢအစ့ၢ်ဒီး ဖဲလၢပၢၤတၢ်ဖးလၢ်ခိၣ်, အဝဲတဝံၤလီၤယၤထံၣ်ယၤ ယဒီသဒၢသးယဲဒီး, အ့သ့ထးခိၣ်ဘ့ၣ်ဖဲဝဲ, ကိညါကနၣ်တကဲဘူး, အဝဲဒၣ် နသးပှံၢ်တၢ်နယါဒီး အဘၣ်နၤတဆါ, နဘၣ်ဒီးဆါဆါခဲလၢာ်ဒီး, ခဲသမူသကိးပှဲၤပှဲၤလီၤ ဒိပၠးနၤလၢက့ၤအီၣ်မ့ၤဒီး က့ၤအီၣ်မ့ၤဟဲယၤ, ဒ်, ခဲန့ၣ်ဒုး ပက့ၤအီၣ်မ့ၤလီၤမး, ဝဲန့ၣ်ဒုးကစးထီၣ်အီၣ်လီၤဝဲန့ၣ်ကွၢ်အံၤ, တၢ်အီၣ်တၢ်အီဒီးအိၣ်ယံၤကဲလီၤအံၤ, စံယိၤဖိလီၤနကွၢ်ဝဲ, က့ဘုသၣ်ဝဲန့ၣ်, စးလီၤဝဲ, ဝဲဒုးယါလီၤဝဲ, မုၢ်ခါန့ၣ် နဖီၣ်ဘၣ်ဃ့အီၤ, အဝဲဒုးဒိယၤနၤလံနီၤဝဲ စ့ဖိလီၤဝဲဒုး, သရၣ်မုၣ်နဆိကမိၣ်မနုၤလီၤ, အဘူးလီၤ ဘၣ်လီၤမံၤဘၣ်, ညၣ်ဖိဂၤန့ၣ် မ့ၢ်ညၣ်ဖိဂၤန့ၣ်, ညၣ်ဖိယဲၢ်ဘျဲၣ်မး ကရၢက့ၤထံယဲၢ်, အဝဲဒုး ပှၤလၢတသ့ၣ်ညါနီတဂၤဘၣ်ဒီး ကထံၣ်ဘၣ်ဝဲမးဝဲဒုး, ဟဲဒီး ဒီဖိမိၢ်သၢဂၤလီၤဝဲ, လၢချၢခံလၢနီၣ်ဂံၢ်ယဲၢ်ဝဲ, နီၣ်ဂံၢ်ယဲၢ်, စံၣ်ကဘီယူၤဖျိးလၢမုၢ်ယိၤတၢ်လၢ ပှၤဖဲဝဲစံၣ်ကဘီယူၤဖဲဒီး အီၣ်မ့ၤဧါ, လၢန့ၣ်, အီၣ်ယၤ ဘၣ်မ့ၢ်ဒိးန့ၢ်တၢ်ဂီၤမူဒီးနမ့ၢ်အီၣ်ဘၣ်, ဒိဝ့ၢ်ဝီၤန့ၢ်တၢ်ဂီၤမူဝဲ, မ့ၢ်တၢ် ဒီးပတဲလံဒီး, ယကသူကနၣ်ဒီး, တၢ်ခးန့ၢ်ခဲလၢာ်မ့ၢ်ဧါ, ဒိဝဲတၢ်ခးခဲလၢာ်ဒီး, ဆီမံၤညၣ် ဆီမံၤညၣ်, ဆီမံၤညၣ်ကသူ, စံးပျၢ်တဲဝဲ, စံးပျၢ်ယဘၣ်, စံးယံာ်ပျၢ်, ပှၤဖီထံပှၤပယီၤကလါစံးယံာ်ပျၢ်, ကွၢ်မံၤဟါဖျါလၢ ဖိညိကွၢ်ခါ, နကွၢ်လၢနဟီတဘ့ၣ်အဖျါဒိၣ်ဒိၣ်ယဲၢ် ဝါဒိၣ်ဒိၣ်, တခါဘျါ, န interview ဝဲတဂၤတဂၤ, ပှၤ interview ဝဲလဲၣ်, ပှၤ interview ဝဲလၢ KRC ဂၤန့ၣ် ယကွၢ်လၢ ကၠီလီၤအဲၣ်အီၣ်တၢ်မဟါအံၤ ကူၣ်လီၤ သးကူသးကၠူ, ယူၢ်လီၤတကူၣ်လၢပတံခွံဘျီ, အီၣ်တနံၤတၢ်တကွဲးန့ၣ်လီၤ, အီၣ်ယမၤမၤ, အီၣ်လၢပလဲၤ, ကၢ်သးမ့ၢ်အိၣ်ပူၤယတဲ, ဟ့ၣ်အီၤကညါန့ၣ် အဝဲတဲဟါ, အီၣ်ဝဲဒၣ်တနၢၤ အမါဂၤန့ၣ် တၢ်ယီၢ်ဂီၤမးန့ၣ်, မ့ၢ်အမါမုာ်တၢ်အါလၢဟါ, မွၤ, နီၢ်ဝံကၢ်, ဟါ, မွၤဧၢ, ဒီးနဒိလဲၤလီၤခိၣ်ထံပဲန့ၣ်ဟံၣ်သးလဲၤလီၤ, လၢဂၤအဲၣ်မူအပၢ်ဧါ, လၢဂၤမၤတဖျါဒီး, မၤဒီးကဲဖိသ့, ယၤအံၤမ့ၢ်တၢ်ဖးပှၢ်လီၤတဂၤအံၤဒုး, မ့ၢ်တၢ်ဖးပှၢ်ပှၤသ့ၣ်ညါဒံး, ယၤစးလဲၤခွါလီၤ, မၤဆီခိၣ်သၣ်ဃံ ဆီမံၤခိၣ်သၣ်ဃံဝဲပအီၣ်, အဒီးပျံၤ, အဒီးပျံၤတၢ်ဘၣ်ဃိန့ၣ်ပအီၣ်, မၤဃးန့ၣ် တၢ်ခးဘၣ်တဘ့ၣ်က့ၤ တၢ်ယူၤအီၤ, လူၤဝဲချိးဘၣ် တခးကျါ, ဝံကံဝဲပအီၣ် အံၤမၤချံမုၢ်သၣ် ချံမုၢ်သၣ်, ဝံယၤချံမုၢ်သၣ်လံ, ခါမ့ၢ်န့ၣ် အကွဲးကံဖျါ ကွဲးကံဖျါ ယခါအီၤလီၤတံၢ်ထံကွၢ်, ပအိၣ်လၢဘၣ်အိၣ်ဒီးထိၣ်ဖိဟဲခါ, ထိၣ်ဖိန့ၣ်တဒိၣ်, ပှၤညီလဲၤခါဝဲန့ၣ် တနၤနၤန့ၣ်ရၣ်, ထံဝဲတၢ်ကဘီယူၤထံအံၤတုၤလၢညါနီၤ တုၤညါလၢအံၤတံၤညါဖှဲးန့ၣ်အိၣ်ညါနီၤ, တမ့ၢ်လၢအိၣ်ကိးယၤဒ်န့ၣ်မးနီၤ မ့ၢ်ဘၣ်စံၣ်မ့ၢ်ချ့မ့ၢ်သီ, ပမ့ၢ်တဲပီၢ်ရီလီၤကွၢ် နဘၣ်တၢၢ်မ့ၢ်ချ့တၢၢ်ချ့ဝဲဒ်ဝဲထံၣ်နၤလၢၤဘၣ်, ပှၤတဲတဂၤန့ၣ် မ့ၢ်ပှၤစံၣ်ကဘီယူၤပှဲၤ, အံၤလ့လ့လ့အံၤ, ပှၤစံၣ်ကဘီယူၤပှဲၤသးပှဲၤအံၤ, ဟဲအဖျိးတုၤလၢယဒဲ, နမံၤဂီၤလၢဟီၣ်ခိၣ်ပူၤဒီး နၤနၤန့ၣ်ဖဲထီၣ်, ဖီၣ်လီၤလိၤဟးတဘီဒီးဂၤလၢဟီၣ်ခိၣ်ခိၣ်သၣ်ဃုလၢဒီးဟီၣ်ခိၣ်လဲၤလဲၤ, တမံၤလၢပဒၣ်ယဲ တၢ်ပူၤမးယုၢ်ဟဲအ့ၣ်နီၢ်ဆိယဲဒံး, ဒ်အ့ၣ်ဖိဒါကံနၤသွံလီၤဒံး, ယယုၢ်ဟးဒူလီၤမ့ၢ် တၢ်ပူၤန့ၣ်, ပမံၤလၢပှၤကျါမး, ယမံၤခၢၣ်မံၤသးတဲဒီး, ဟဲယါသိကကဲအအ့ၣ်ဘၣ်ဒီးခိၣ်သၣ်ဟီ, မ့ၢ်တဒိၣ်နီၤ နလဲၣ်, နီၢ်ကျဲန့ၣ်, အိၣ်ဝဲ, အခါကဒုလဲၣ်, နီၢ်ခံ, အမူဝါ, ပှၢ်, ကၢ, ပှၢ်, ထံၣ်ဘၣ်လၢဒိပျၢ်နၤလၢဂၤ ထံၣ်ဘၣ်ဝဲ, ဘဲရၣ်နဒိးညၣ်နီၤလိၣ်လဲၣ်န့ၣ်ဂၤ, ယဖးကဘုးဒဲး, နမ့ၢ်မ့ၢ်ဘၣ်ဒိ, နအီၣ်ဒီးတၢ်ခီကရံၣ်လဲၣ် နခိးဒိၣ်တၢ်နစုခီပျ့ၣ်တၢ်ခီကရံၣ်ပၢ်လဲၣ်, အီ ညီဘၣ်ဘၣ်, တၢ်ခီကရံၣ်စီအီတပ့ၢ်တၢ်အံၤအံၤ, ယပံလံလၢနဘ့ၣ်တကဲးလီၤ, တၢ်အီၣ်နီၢ်ကီ လၢခါလၢပမ့ၢ်တမၤလၢ အဝဲမ့ၢ်သးနၤဧၢ, နကွၢ်အံၤ, ဝဲဒၣ်ယဲဟု, ယအီထီၣ်ဃံဆူၣ်လီၤဒီး အီထီၣ်ဃံကိးညါဒံး အဝဲသဲးဝဲဒ်အံၤတဝံၤလီၤ. ပှၤပအီလီၤ အဖံးအညၣ်ဒီး ပအီၣ်မ့ၤလီၤ နဲနအီၣ်ဘၣ်လၢဃံဒီး နအီၣ်တမ့ၤဒီး နအီၣ်ညၣ်ဒီး နအီၣ်ဃံန့ၣ် ပှၤနအီၣ်တၢ်လၢလိာ်. အိၣ်လၢတၢ်ဒိးသံလၢအဝဲန့ၣ်, တၢ်တဂီၤညါအံၤမး, ဒီးတၢ်မူပှဲၤပှဲၤလီၤ နကွၢ်မၤသးယဲလဲၣ်, အဝဲအီၣ်မ့ၤဒီး ဒီးစုဒီမၠိလီၤမး, အဃိသတးန့ၣ် နကွၢ်မ့ၢ်ဝံၤဒီး က like က share မး က subscribe လၢ တၢ်အီၣ်မး, ဒီးပှၤတမံၤသီ, ဟဲကျီလၢ်မး, ဝံသးစူၤလီၤ ယတမၤလၢၤဘၣ်. သ့အဲၣ်ဒိးထံၣ်ဘၣ်ပှၤကညီလၢအိၣ်လၢ YouTube ဘၣ်ပူၤခဲန့ၣ်န့ၣ် အဒၣ် အဒိးမၤမနုၤလဲၣ်မနုၤလဲၣ်န့ၣ် comment လီၤနီၤ, လီၤန့ၣ် comment လီၤပကမၤ. တၢ် YouTube ဘၣ်တပီၣ်ကျဲဘၣ် ခဲခဲတစ့န့ၣ် YouTube. OK ဝဲဒၣ်လၢပှဲၤလီၤမ့ၢ်ညါန့ၣ်ကွၢ်အံၤ ကျးတ့, ထံၣ်လိာ်သးဒီးမူလၢသီခါဒီး OK, က like က share နီၤ က subscribe ဘၣ်သးမနုၤန့ၣ်နီၤ OK.